နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တနၤညါအံၤ ယကဟံးန့ၢ်ဝဲဒၣ်တၢ်ကစီၣ်ပှၤသံဂဲၤက့ၤထီၣ်တဂၤအကစီၣ်, တၢ်ဂ့ၢ်တခါအံၤကဲထီၣ်သးလၢယိၤကီၢ်ပူၤလီၤ. တၢ်ကစီၣ်တခါအံၤန့ၣ်ဒီး Matichon Online ကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ် ยาย 65 เสียชีวิต ญาติสายลมจากพิษณุโลก มาเผาที่นนท์ ยายเคาะลงเรียกตายแล้วฟื้น เร่งนำส่งโรงพยาบาล အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်တၢ်ဖံ 65 နံၣ်တဂၤသံလံ တဲဝဲ, အဘူးအတံၢ်န့ၣ်ဒီး ဆွံလီၤလၢပှၤကၠူပူၤ, ဒိးထီၣ်ဝဲဒၣ်ကါန့ၣ်လၢဖံစနူလိၣ် ကလဲၤဒွဲၣ်ဝဲဒၣ်လၢ နွံထဘူရံၤ, ဘၣ်ဆၣ်သနာ်က့ဒီး တဲဝဲလဲၤတုၤဘျီန့ၣ်ဒီး တၢ်ဖံတကလီၤဝဲဒၣ်ပှၤကၠူန့ၣ် သးတသံဒံးဘၣ် တဲဝဲဒၣ်, ဂဲၤဆၢထၢၣ်ဘျီန့ၣ်ဒီး ပှၤဘၣ်ကရီလဲၤဆှၢကဒီးအီၤလၢထါဆါဟံၣ်လၤအိၣ်ဘူးဖဲန့ၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 23, 11, 2025 ဖဲမုၢ်နၤခီ 9 နၣ်ရံၣ် 16 မံးနံးဖဲအပူၤကွံာ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤကအံၤယံာ်ယံာ် ပနၢ်ဟူဘၣ်တဘျီနၤဧၢ, အဃိသတးဒီးန့ၣ်ဒီး ပဘၣ်ဒုးသ့ၣ်ညါလီၤပသးလီၤ. ပှၤဘူးဂ့ၤပှၤကၢ်ဘၣ်ကကအံၤတအိၣ်ကျီဘၣ်, အါတက့ၢ်အမ့ၢ်လီၤလၢကၠူပူၤလီၤန့ၣ် အတဟဲက့ၤလၢၤဘၣ် လၢဖးထီလိၤလီၤ. တၢ်ကစီၣ်န့ၣ် တဲဝဲဒၣ် ပှၤမၤတၢ်ကစီၣ်န့ၣ် နၢ်ဟူဘၣ်ဝဲဒၣ် တၢ်ကဲထီၣ်သးကကအံၤဘျီန့ၣ်ဒီး ပှၤကရီလဲၤဝဲဒၣ်လၢသီခါဖၠါ ကိးဝဲဒၣ် วัดราษฎร์ประคองธรรม အိၣ်ဝဲဒၣ်လၢ ตำบลเสาหิน อำเภอบางใหญ่ จังหวัดนนทบุรี ဖဲန့ၣ်န့ၣ် လဲၤဝဲဒၣ်လၢတၢ်ကဲထီၣ်သးအလီၢ်န့ၣ်လီၤ. ပှၤမၤတၢ်ကစီၣ်န့ၣ်ဒီး အဝဲတဲဝဲဒၣ်ကကအံၤ ပှၤတဂၤအမံၤလၢ မူခိၣ် အသးအိၣ် 57 နံၣ်, အကဲဝဲဒၣ်တၢ်ဖံတဂၤအံၤန့ၣ် အပုၢ်ဒ့ခွါ အဝဲတဲဝဲဒၣ်ကကအံၤ တဲဝဲဒၣ်သးဝဲနီၤန့ၣ် အတၢ်သံဖဲမနၤ 2 နၣ်ရံၣ် လၢ จังหวัดพิษณุโลก န့ၣ် တဲဝဲဒၣ် အနီၢ်ကီၢ်န့ၣ် သးနီၤန့ၣ် ကဲပှၤလၢအ handicap မံနီၤလၢလီၢ်မံခိၣ်ယါန့ၣ်န့ၣ် အိၣ် 2 နံၣ်လံ. အဃိသတးဒီးန့ၣ် တုၤမ့ၢ်လၢအတၢ်သံယါန့ၣ်ဘျီန့ၣ်ဒီး သးလဲၤတဲဘၣ်သဝီသးပှၢ် ဝံၤဘျီန့ၣ်ဒီး အိၣ်ဒီးလံာ်အိၣ်ဒီးလဲၢ်ထုးထီၣ်မူနီၤလီၤ လၢအုၣ်ကီၤ လၢပှၤဝဲသံနီၢ်ကီၢ်လံ ကကန့ၣ်န့ၣ်, အဃိသတးဒီးန့ၣ်ဒီး သးကၠီၤထီၣ်ဝဲဒၣ်လံာ်တၢ်သံတဘ့ၣ်န့ၣ်ဒီး သးဆွံလီၤဝဲသးနီၤလၢကၠူပူၤ, သးပာ်လၢကါလီၢ်ခံ ဘၣ်ဆၣ်နာ်က့ဒီး တဲဝဲဂ့ၤတမံၤလၢ သးတဆဲးန့ၢ်ဘၣ်ကသံၣ်အဝဲ formalin ဘၣ်, သးမ့ၢ်ဆဲး formalin တဘၣ်ဒီးအတၢ်က့ၤလိၤလီၤ. အဃိသတးဒီးန့ၣ်ဒီး သးတဆဲးန့ၢ်အီၤ formalin ဘၣ်, သးပာ်လီၤဝဲဒၣ်လၢ ပှၤကၠူပူၤဒီး သးကၢထီၣ်လၢသးကါလီၢ်ခံဒီး သးနီၣ်ထီၣ်ဝဲဒၣ်မီတကါန့ၣ် သးနီၣ်အိၣ်လၢကါလီၢ်ခံတဂၤ သးဝဲသးနီၣ်ကါတဂၤလီၤ. ခီပညီ လဲၤဒီပုၢ်ဝဲၢ်ခံဂၤလီၤ ကါတဘ့ၣ်န့ၣ်အပူၤ သးခိၣ်လိၤဝဲဒၣ်လၢဖၠါတဖျၢၣ်ကိးဝဲဒၣ် วัดราษฎร์ประคองธรรม လၢအအိၣ်ဝဲဒၣ်လၢ นนทบุรี ဒီးတဲဝဲဒၣ်လၢသးနၢ်ဟူဘၣ် လၢဖၠါတဖျၢၣ်အံၤန့ၣ်ဒီး ကဲဝဲဒၣ်ဖၠါတဖျၢၣ်လၢ အမၤစၢၤဝဲဒၣ်ပှၤနီၢ်ဖှီၣ်နီၢ်နးလၢ သံလၢကျိၣ်တအိၣ်စ့တအိၣ်ဘၣ်သ့ၣ်တဖၣ်န့ၣ် အခီပညီပှၤဒွဲၣ်ကလီန့ၢ်အီၤ, ပှၤမၤဂ့ၤမၤဝါန့ၢ်အီၤလၢ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤကကန့ၣ်မး. အဃိသတးန့ၣ်ဒီး သးဝဲဒီးသးမ့ၢ်ပှၤနီၢ်ဖှီၣ်နီၢ်နး တဲဝဲသးကျိၣ်တအိၣ်စ့တအိၣ်ဘၣ်, နီၣ်ထီၣ်ဝဲကါဒီးလဲၤဝဲဒၣ်လၢသီခါဖၠါတဖျၢၣ်န့ၣ် တီၢ်ပာ်လၢကလဲၤမၤဂ့ၤမၤဝါက့ၤဝဲအနီၢ် လၢအလီၢ်ခံကတၢၢ်ကကန့ၣ်န့ၣ်သ့န့ၣ် တလၢကျိၣ်လၢစ့ဘၣ်. အဃိန့ၣ် သးလဲၤဝဲန့ၣ် တဲဝဲဒၣ် ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်ကကအံၤ သးလဲၤတုၤလၢဖၠါန့ၣ်ဒီး ဖဲန့ၣ်အခါန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲကွၢ်ဝဲဒၣ်သးနီၤအကၠိၣ် အိၣ်လၢကၠူပူၤန့ၣ် တဲဝဲဒၣ်. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ် လၢတပာ်သူၣ်ပာ်သးဘၣ်တီၢ်ပူၤ သးနီၤတဂၤန့ၣ် ဂဲၤဆၢထၢၣ်ဝဲဒၣ်န့ၣ် ဖဲန့ၣ်အခါဒီး တဲဒၣ်ပှၤကိးနီၢ်ဂၤဒဲး ဖုးသံပျီဂီၤဘၣ်ဝဲအသးဒ်န့ၣ်, မ့မ့ၢ်လၢသးဝဲခီဒီး သးသးခုတၢ်ဖးမး, သးနီၤတသံဒံးဘၣ် တဲဝဲ, သးနာ်သပှၢ်ပှၢ်လၢၤဘၣ်ဒီးအဝဲအံၤ တဲဝဲဒၣ်ကမ့ၢ်လၢတၢ်ဒိၣ်စိဒိၣ်ကမီၤနီၤ တၢ်သူတၢ်ပှီၤလၢအိၣ်လၢဖၠါတဖျၢၣ်အပူၤအံၤန့ၣ် ဒုးမူထီၣ်ဒုးဂဲၤထီၣ်က့ၤသးနီၤလီၤ တဲဝဲဒၣ်ကကန့ၣ်န့ၣ်. အဃိသတးဒီးန့ၣ်ဒီး ပှၤလၢအဟံးပှၤကၠိၣ်ပှၤသးစၢ်အသးအိၣ် 27 နံၣ်တဂၤ, အဝဲမၤဝဲဒၣ်ခီပညီကယဲၢ်ကယဲၢ်ပှၤကၠိၣ်မး, ဒုးလုၢ်ပှၤထံအဒုးဖှူထီၣ်ပှၤတနးအခါကကန့ၣ် အိၣ်လၢဖၠါပူၤန့ၣ်ဒီး တဲဝဲဒၣ်ဒီး ပှၤကၠိၣ်တဖုဒီးဟဲပိာ်တုၤဒီး အဆိကမိၣ်သးကမၤဂ့ၤမၤဝါထီၣ်က့ၤမ့ၢ်ဝဲလဲၣ် တဲဝဲဒၣ်, တချုးမၤဂ့ၤမၤဝါန့ၣ်ဒီး တၢ်ဖံဒၣ်တကလီၤလိၤလၢတၢ်ပူၤအီၤလံလီၤ အိးထီၣ်ကွၢ် တၢ်ဖံဒၣ်တသံဒံးဒီး တဲဝဲကသါဒံး ဟၢဟၢကလးဒီး တပျၢ်ညါဒုး တဲဝဲဒၣ် ကရီလဲၤတဲဘၣ်ဝဲဒၣ်သီခါဖးဒိၣ်ဒီး ပှၤဘၣ်မူဘၣ်ဒါဖဲန့ၣ်န့ၣ်ဒီး သံကွၢ်သံဒိးတၢ်တၢ်ဖံတဂၤတဲဆၢတၢ်မူနီၤဒီး တဲဝဲဘၣ်ဆၣ်နာ်က့ဒီး လီၤဘှံးလီၤတီၤဒိၣ်မး, အဃိသတးဒီးန့ၣ်ဒီး သးစၢ်တဂၤန့ၣ် တဲဝဲသးတထံၣ်ဘၣ်တၢ်ကါအံၤနီတဘျီဘၣ်, သးဟဲမၤတၢ်လၢဖၠါတဖျၢၣ်ပူၤန့ၣ် တဘျုးနံၣ်ညါလံက့ၤ တဲဝဲ. မ့မ့ၢ်လၢပှၤမၤဂ့ၤမၤဝါက့ၤ ပှၤသံကွၢ်ဝဲဒၣ်လၢစပရၢမ့ၢ်နီၤ, ပှၤလၢအဟံးမူဟံးဒါတဂၤန့ၣ် လၢဖၠါပူၤန့ၣ်ဒီး တဲဝဲဒၣ်လၢပဒိးန့ၢ်ဘၣ်တၢ်ကစီၣ်ကစီဒီ လၢတၢ်ဖံ 65 နံၣ်တဂၤအံၤ ကဘၣ်တၢ်ဟဲမၤဂ့ၤမၤဝါက့ၤအီၤဖဲအံၤ, တၢ်ဖံန့ၣ်ဒီးသံဝဲဒၣ်လၢဃီၤကျိာ်ပူၤ, ဒီးအဝဲအပုၢ်န့ၣ်ဒီး ဒုးသ့ၣ်ညါသဝီသးပှၢ်ဒီး ဟဲကၠီၤဝဲဒၣ်ဒီးလံာ်တၢ်အုၣ်သးလၢအသံမူးမူးနီၢ်နီၢ် တဲဝဲဒၣ်. ဘၣ်ဆၣ်နာ်က့ဒီး တချုးလၢပမၤဂ့ၤမၤဝါတၢ်ဖံအကၠိၣ်ဒံးဘၣ်န့ၣ်ဒီး တၢ်ဖံဂဲၤထၢၣ်ဃီလံ, တကျိးဝဲဒၣ်အကၠိၣ်ဘျီန့ၣ်ဒီး ပှၤအိးထီၣ်ကွၢ်ဒီး မ့ၢ်ကဲဃဲၤတၢ်ဖံတသံဒံးဘၣ်, တဲတၢ်သ့မူးနီၢ် ဘၣ်ဆၣ်နာ်က့ဒီးလီၤဘှံးလီၤတီၤ. အဃိန့ၣ်ဒီး ပှၤလၢအထံၣ်ဘၣ်တၢ်လၢကဲထီၣ်သးသ့ၣ်တဖၣ်န့ၣ်ဒီး ဖုးသံပျီဂီၤဘၣ်မးသးကိးနီၢ်ဂၤဒဲးန့ၣ်လီၤ. ဒီးတၢ်ဂ့ၢ်ဝဲန့ၣ်ဒီး ဟူထီၣ်ဝဲဒၣ်လၢသီခါဖးဒိၣ်ဖဲန့ၣ်အနၢ်ပူၤက့ၤ, သီခါဖးဒိၣ်န့ၣ်ဒီး ကိးဝဲဒၣ် พระกิตติวชิรธาดา အကဲဝဲဒၣ်သီခါဖးဒိၣ်ဖဲ วัดราษฎร์ประคองธรรม อำเภอบางใหญ่ ဖဲန့ၣ်န့ၣ်လီၤ. သီခါဖးဒိၣ်ဟ့ၣ်လီၤတၢ်ကလုၢ်တဲဝဲ ဃုန့ၢ်တၢ်ဆါဟံၣ်အကါမ့ၢ်ချ့ လဲၤဆှၢဝဲတၢ်ဖံတဂၤအံၤ လၢတၢ်ဆါဟံၣ်န့ၣ် လဲၤမၤကွၢ်တၢ်အိၣ်ဆူၣ်အိၣ်ချ့ ကျိၣ်ဖိစ့ဖိလၢကလၢပှဲၤဘၣ်လဲၣ်န့ၣ် ဘၣ်တၢ်နီတမံၤဘၣ်. ဖုသီခါတဲဝဲဒၣ်လၢသးကကျဲၤန့ၢ်အီၤခဲလၢာ်ခဲဆ့န့ၣ်လီၤ တဲဝဲဒၣ်ကကန့ၣ်န့ၣ်. ဘၣ်မနုၤအဃိသတးလဲၣ်န့ၣ်ဒီး ဖုသီခါနာ်က့တဲဝဲဒၣ် ပအိၣ်ဖဲအံၤအနံၣ်ပှဲၤအံၤ သးကဲသီခါဖးဒိၣ်နံၣ်ပှဲၤန့ၣ် သးထံၣ်တၢ်မၤသးကါအံၤနီတခီၣ်က့ဘၣ်. အဃိန့ၣ်ဒီး အဝဲအံၤမ့ၢ်ပှၤတိခိၣ်ကတၢၢ်တဂၤလီၤ. ကဲတၢ်ဘူၣ်ကဲတၢ်တီၢ် ကဲတၢ်ဆိၣ်ဂ့ၤ ကဲတၢ်ဆိၣ်ဝါဒီးသးသးခုဃုာ်စ့ၢ်ကီးဒီး အဝဲဒၣ်ပှၤဘူးအတံၢ် လၢအဝဲအပုၢ်မး သးသးခုဃုာ်ဒီးအပုၢ် လၢအဝဲနီၤန့ၣ် အတၢ်တသံဘၣ်လၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး ကိးဒံနီၢ်ဂၤဒဲးဒီး ပှဲၤဒီးတၢ်သူၣ်ခုသးခုဒီးသီခါဒီးသးခု, ပှၤလၢကယၢကယဲပှၤသံဒီးသးခု, အပုၢ်ဒီးသးခု, ပှၤလၢအသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သူၣ်ခုသးခုကိးနီၢ်ဂၤဒဲးလီၤ. အဃိန့ၣ်ဒီး အဝဲန့ၣ်ဒီး တၢ်ဖံဂီၢ်န့ၣ် တဲက့ၤဝဲဒၣ်ကကအံၤ, တဲဝဲဒၣ်လၢသးမ့ၢ်ဘျါက့ၤမူးမူးနီၢ်နီၢ်လံန့ၣ်, သးမ့ၢ်က့ၤဘၣ်လၢသးဟံၣ်သးဃီန့ၣ်ဒီး သးတသးပ့ၤနီၣ်ဟဲဘူၣ်လီၤဟဲဘါလီၤ ဖုသီခါဖးဒိၣ် พระกิตติวชิรธาดา သီခါဖးဒိၣ်လၢအအိၣ်ဝဲဒၣ်လၢ วัดราษฎร์ประคองธรรม တဂၤအံၤဘၣ်. သးတသးပ့ၤနီၣ်ဘျုးဖှိၣ်ဘၣ် လၢအဝဲသူၣ်ကညီၤသးကညီၤ သူၣ်အိၣ်သးအိၣ်သး ဒီးမၤစၢၤသးလၢတၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်န့ၣ်ဒုးတကွဲးဝဲဒၣ်ဘၣ်နီၤ, မ့ၢ်တၢ်ဖံန့ၣ် အက့ၤတုၤလၢန့ၣ်တပၤန့ၣ် မ့ၢ်အထံၣ်ဘၣ်မတၤဒုလဲၣ် အသ့ဘၣ်မတၤဒုလဲၣ် က့ၤထံၣ်လိာ်သးဒီးမတၤလဲၣ် မၤသးကကလဲၣ်န့ၣ်ဒီး အဝဲဒၣ် ပှၤမၤတၢ်ကစီၣ်န့ၣ် တကွဲးဖျါထီၣ်ဝဲဒၣ်ဘၣ်. မ့မ့ၢ်လၢအပူၤကွံာ်န့ၣ် ပနၢ်ဟူဘၣ်လၢညါ ဒ်သိးဒီးယတဲဂ့ၤဘၣ်တံၤသကိးလၢတၢ်ကစီၣ်ပူၤ ကီၤလၤဝါလၢသံသ့ၣ်တဖၣ်န့ၣ်ဒီး က့ၤထံၣ်မတၤဒုမတၤဒုဒီး အဝဲတဲပၠးဝဲဒၣ်မး. ဘၣ်ဆၣ်နာ်က့ဒီးတၢ်တဂၤန့ၣ်ဒီး ပတနၢ်ဟူလၢ တၢ်ကစီၣ်ပာ်ဖျါဝဲဒၣ်ဘၣ်. အဃိန့ၣ်ဒီး ပတဲဂုာ်လိာ်သးတသ့ဘၣ်န့ၣ်လီၤ. တမ့ၢ်ဂ့ၤတလၢ်ဂ့ၤဒီး မ့ၢ်တၢ်သးခုလီၤ လၢအဘူးအတံၢ်သ့ၣ်တဖၣ်အဂီၢ် လၢအဝဲဒၣ်တၢ်ဖံအံၤတသံဘၣ်. ဂဲၤဆၢထၢၣ်တမူထီၣ်ကဒါက့ၤန့ၣ်လီၤ. တၢ်တခါအံၤန့ၣ်ဒီး အဝဲကဲတၢ်ဆိၣ်ဂ့ၤဆိၣ်ဝါက့ၤလီၤ. ယဆိကမိၣ်သးမ့ၢ်ဆဲးဘၣ်ဖု formalin လၢအတိခိၣ်န့ၣ်ဒုးတွဲလံ တမူထီၣ်တန့ၢ်လၢၤဘၣ်. မ့ၢ်ပှၤဆဲးကသံၣ်တခါန့ၣ် အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤတၢ်ကစီၣ် တဲဂုာ်တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.